ဂီၤနံၤဟါနၤလၢအဂ့ၤ ယပှၤကလုာ်လၢဟီၣ်ခိၣ်ဒီဘ့ၣ်ညါ, အဆိသးအိၣ်ဆိၣ်ဂ့ၤဆိဝါလိာ်သး မ်ယွၤဆိၣ်ဂ့ၤသု, ဒီးအံးက့ၤကွၢ်က့ၤသုထီဘိန့ၣ်တက့ၢ်လီၤ. တနံၤညါအံၤ ကဟဲဖးဖျါထီၣ်ဝဲဒၣ် ကီၢ်သူလ့ၤပဒိၣ်အလံာ် တၢ်အိၣ်ဖှိၣ်တၢ်ကွဲမုာ်တဘ့ၣ်မ့ၢ်နီၤ. အဃိန့ၣ် ယက share screen ဖဲအံၤ ဒီးပကဖးဒိကနၣ်သကိးမ့ၢ်နီၤ. Government of ကီၢ်သူလ့ၤ, ကီၢ်သူလ့ၤပဒိၣ်, လီၢ်ခၢၣ်သးဝ့ၤလီၢ်ခိၣ်သ့ၣ်, ကီၢ်သူလ့ၤ, လံာ်ကွဲးတၢ်အိၣ်ဖှိၣ်ထံၣ်လိာ်သးခီဖျိ Zoom, October 1 သီ, 2025, ဆူ ကညီဖိလၢအလိၣ်ဘၣ်တၢ်ဃူတၢ်ဖိး, တၢ်အဲၣ်တၢ်ကွံ, ဒီးတၢ်အဲၣ်အထံအကီၢ်, အဲၣ်အပှၤကလုာ်ခဲလၢာ်, တၢ, ကညီထံဖိကီၢ်ဖိကမျၢၢ်ခဲလၢာ်, ကညီတၢ်ကရၢကရိတဖၣ်, ကညီတဝၢတဖၣ်, ခံ, ကညီထံရူၢ်ကီၢ်သဲးကရၢတဖၣ်, ဃုာ်ဒီးကညီသုးမုၢ်ဒိၣ်ခဲလၢာ်, သၢ, GOK, ကီၢ်သူလ့ၤပဒိၣ်ခဲလၢာ်, KTLA, ကီၢ်သူလ့ၤသုးမုၢ်ဒိၣ်ခဲလၢာ်, လၢတၢ်ယူးယီၣ်ပာ်ကဲ တၢ်ဘၣ်လုၢ်ပာ်ပှ့ၤလိာ်သးအပူၤ, ပှဲၤဒီးတၢ်ဆၢမုၢ်လၢ်အါ, ကညီဖိလၢလိၣ်ဘၣ်တၢ်ဃူတၢ်ဖိး, တၢ်အဲၣ်တၢ်ကွံ, တၢ်အဲၣ်အထံအကီၢ်, အဲၣ်အပှၤကလုာ်ခဲလၢာ်သ့ၣ်ဧၢ, ဆၢကတီၢ်ဒုးအိၣ်လံပှၤလၢပကဘၣ်အိၣ်ဃူအိၣ်ဖိးလိာ်က့ၤပသး, ဒီးပာ်ဖျါထီၣ်သကိးပတၢ်ထံၣ် ပတၢ်ဆိကမိၣ်, ဒီးထံရူၢ်ကီၢ်သဲးအတၢ်လဲၤကျဲ, ဖီဒုးလၢတလီၤပလိာ်အသး, ဒီးဒုးအိၣ်ထီၣ်တၢ်သဘံၣ်သဘုၣ်, တၢ်အ့ၣ်လိာ်ဆိးက့လိာ်, တၢ်ထီဒုၣ်ဒါဒုၣ်ဒါလဲၣ်, တၢ်မၤသံမၤဝီလိာ်က့ၤပသးကဒဲကဒဲအဃိ, တၢ်အံၤတမ့ၢ်တၢ်အကြၢးအဘၣ်လၢၤဘၣ်. အလီၢ်အိၣ်လၢပကဘၣ်ထံၣ်လိာ်က့ၤပသး, ဒီးပာ်ဖျါထီၣ်သကိးက့ၤပတၢ်ထံၣ်, ပတၢ်ဆိကမိၣ်, ဒီးဘှါစဲသကိးက့ၤလၢထံရူၢ်ကီၢ်သဲးအကျဲခီဖျိ, စီၤနီၢ်ခိၣ်, လၢထံဖိကီၢ်ဖိကမျၢၢ်ခဲလၢာ်အမဲာ်ညါ, ဖျိဖျိဖျါဖျါ, ဒ်သိးပကထံၣ်န့ၢ်က့ၤတၢ်စံးဆၢ, တၢ်အစၢ, လၢအဘၣ်ကတၢၢ်, အဂ့ၤကတၢၢ်, ဒီးပာ်ဖှိၣ်လိာ်က့ၤပသးလၢနီၣ်တယၢ်တဘ့ၣ်ဃီ, တၢ်ကလုၢ်တဖျၢၣ်ဃီအဖီလာ်, မ့ၢ်ဒ်သိးပထံဖိကီၢ်ဖိ, ပကမျၢၢ်ခဲလၢာ်, ကဆၢထၢၣ်ဃုာ်ဒီးပှၤ, ဒီးဆီၣ်ထွဲမၤစၢၤကသ့အဂီၢ်န့ၣ်လီၤ. အဂ့ၢ်ဒ်အံၤ, ပဂံၢ်ပဘါမ့ၢ်ပထံဖိကီၢ်ဖိကမျၢၢ်တဖၣ်န့ၣ်လီၤ. ဒ်န့ၣ်အသိး, ပထံဖိကီၢ်ဖိကမျၢၢ်တဖၣ်အတၢ်မုၢ်လၢ်, မ့ၢ်ပသုးမုၢ်ဒိၣ်တဖၣ်န့ၣ်လီၤ. မ်ပကဘၣ်လုၢ်ဘၣ်ပှ့ၤဒီးမၤလၢပှဲၤက့ၤပပှၤကလုာ်အတၢ်မုၢ်လၢ်, ဒီးဒုးအိၣ်ထီၣ်န့ၢ်က့ၤမၤထူရၤလၢအလုၢ်ထီၣ်ဒ့ၣ်အသးသမူ, ဒီးဘၣ်လီၤတဲာ်ဒ့ၣ်တၢ်ဖံးတၢ်မၤတဖၣ်အခီပညီ, လၢအမ့ၢ် ကီၢ်သူလ့ၤထံကီၢ်သဘျ့, လၢတၢ်စံၣ်ညီၣ်ဘၢလိာ်သးအဂီၢ်န့ၣ်လီၤ. မ်ပကဘၣ်လုၢ်ဘၣ်ပှ့ၤတၢ်ကွဲမုာ်ဒီးနုာ်လီၤဘၣ်တၢ်အိၣ်ဖှိၣ်ဃူဃူဖိးဖိး, ချုးဆၢချုးကတီၢ်ကိးနီၢ်ဂၤဒဲးတက့ၢ်. မုၢ်နံၤ, October 12 သီ, 2025, တၢ်ဆၢကတီၢ် 6 AM America Central Time. October 12 သီ, တၢ်ဆၢကတီၢ် 6 PM ကီၢ်ကၠီၣ်ဒဲး. October 12 သီ, 2025, တၢ်ဆၢကတီၢ် 6:30 PM ကီၢ်သူလ့ၤ. ထံဂုၤကီၢ်ဂၤ, မုၢ်နံၤတၢ်ဆၢကတီၢ်, မ်သုကထိးဘၣ်က့ၤယုၢ်ယုၢ်တက့ၢ်. Zoom ID 975-819-8638, password န့ၣ် 12345. ပှဲၤဒီးတၢ်အဲၣ်တၢ်ဆၢမုၢ်လၢ်, တၢ်စံးဘျုးဆိသုအါ, ဖဲန့ၣ်ပှၤဆဲးလီၤအမံၤန့ၣ် စီၤဖိသူလ့ၤ ကိးဒိၣ်ခိၣ်ကျၢၢ် ကီၢ်သူလ့ၤပဒိၣ်လီၢ်ခၢၣ်သး, တၢ်ဘျုး, တၢ်ဘျုးဒိၣ်မး မ်ယွၤဆိၣ်ဂ့ၤဘၣ်ယပှၤကလုာ်လၢဟီၣ်ခိၣ်ဒီဘ့ၣ်ညါ တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. တၢ်ဘျုး, bye bye.